ကွဲမုာ်ဘၣ်သုလၢ ကီၢ်သူလ့ၤ Direction Page Team အဝဲအံၤန့ၣ်လီၤ. တနံၤညါအံၤ မ့ၢ်ဝဲဒၣ် ကီၢ်သူလ့ၤ Direction Page ကကတိၤလီၤတၢ်အဆိကတၢၢ်တဘျီန့ၣ်လီၤ. အဃိန့ၣ်ဒီး ကီၢ်သူလ့ၤ Direction Page အဝဲအံၤန့ၣ်န့ၣ် တချုးလၢပလဲၤလၢ တၢ်ဂ့ၢ်တၢ်ကျိၤအကလုာ်ကလုာ်ဒံးဘၣ်န့ၣ် ကီၢ်သူလ့ၤ Direction Page အဝဲအံၤ အဲၣ်ဒိးဆၢဂ့ၤဆၢဝါဘၣ်သု, အဲၣ်ဒိးဆၢဂ့ၤဆၢဝါဘၣ်က့ၤ ကီၢ်သူလ့ၤအဖိမုၣ်ဖိခွါကိးနီၢ်ဂၤဒဲး လၢအိၣ်လၢဟီၣ်ခိၣ်တဘ့ၣ်အံၤအချၢ ဂီၤနံၤဟါနၤလၢအဂ့ၤ ဆၢဂ့ၤဆၢဝါသုလၢကစၢ်ယ့ၣ်ၡူးခရံာ်အမံၤန့ၣ်လီၤ. ဒီးကီၢ်သူလ့ၤ Direction Page အတၢ်ပညိၣ်တခီန့ၣ်မ့ၢ်ဝဲဒၣ်လၢ တၢ်ကမၤဂၢၢ်မၤကျၢၤက့ၤ ထံကီၢ်တဘ့ၣ် အတၢ်မ့ၢ်တၢ်အသိးန့ၣ်လီၤ. ကီၢ်သူလ့ၤ Direction Page န့ၣ် ကဂဲၤဆၢထၢၣ်က့ၤ ကဒုးအိၣ်ထီၣ်က့ၤ ဒီးကမၤဂၢၢ်မၤကျၢၤက့ၤ တၢ်ဂ့ၢ်န့ၣ်မ့ၢ်ဝဲတၢ် ကီၢ်သူလ့ၤ ဟီၣ်ခိၣ်ကဝီၤ အလဲၤအထီအိၣ်ထဲလဲၣ် ကမၤလီၤတံၢ်က့ၤဝဲ, ခံ ကီၢ်သူလ့ၤ ပဒိၣ်ပပှၢ်သ့ၣ်တဖၣ်, သၢ ကီၢ်သူလ့ၤသုးမုၢ်သံၣ်ဘိ, လွံၢ် ကီၢ်သူလ့ၤထံဖိကီၢ်ဖိကမျၢၢ် ID card ခဲလၢာ်ခဲဆ့, ဒီးအဂၤတမံၤန့ၣ် ကယဲၢ်ပၢပြး လၢအိၣ်လၢကီၢ်သူလ့ၤအပူၤသ့ၣ်တဖၣ် တၢ်ကမၤလီၤတံၢ်လီၤဆဲးအီၤ မၤဂၢၢ်မၤကျၢၤန့ၣ်မ့ၢ်ဝဲဒၣ် ကီၢ်သူလ့ၤ Direction Page ဝဲအံၤ အတၢ်ပညိၣ်ဒီးအတၢ်ဖံးတၢ်မၤလၢကမၤသ့ၣ်တဖၣ်န့ၣ်လီၤ. ဒီးကီၢ်သူလ့ၤ Direction Page အဝဲအံၤ ကဆီၣ်ထွဲဝဲဒၣ် ကီၢ်သူလ့ၤအဖိမုၣ်ဖိခွါကိးနီၢ်ဂၤဒဲး ဒီးပၢပြးဝဲၤကျိၤလၢအိၣ်လၢကီၢ်သူလ့ၤအပူၤကိးဘိဒဲးန့ၣ်လီၤ. ဒီးကထီဒါစ့ၢ်ကီး ပှၤတဂၤလၢ်လၢ်လၢဟဲနုာ်လီၤထီဒါဝဲဒၣ်ကီၢ်သူလ့ၤ ဒီးတၢ်လၢအဘၣ်ထွဲဒီးကီၢ်သူလ့ၤသ့ၣ်တဖၣ်န့ၣ် ပှၤတဂၤဂၤလၢအထီဒါဝဲဒၣ်ကီၢ်သူလ့ၤ Direction Page ဝဲအံၤ ကဂဲၤဆၢထၢၣ်ထီဒါဝဲဒၣ်တဲာ်တဲာ်ဖျုးဖျုးန့ၣ်လီၤ. တနံၤညါအံၤမ့ၢ်ဝဲဒၣ်တၢ်ဆိကတၢၢ်တဘျီလၢကီၢ်သူလ့ၤ Direction Page အဝဲအံၤကတိၤလီၤတၢ်အဃိ ယအဲၣ်ဒိးဒုးသ့ၣ်ညါသုဘၣ်ဃး တၢ်ဂ့ၢ်မ့ၢ်ဒၣ်လၢပကအဲၣ်ဒိး ဒုးသ့ၣ်ညါသုဘၣ်ဃးဒီးလၢ page အဝဲန့ၣ်လီၤ. Page ဝဲအံၤကဲထီၣ်သးဒ်လဲၣ်, ဒီးဘၣ်တၢ်တီခိၣ်ရိၣ်မဲအီၤဒ်လဲၣ်, ဒီးတၢ်ဖံးတၢ်မၤဒ်လဲၣ်န့ၣ်လီၤ. မ့မ့ၢ်လၢတၢ်ဂ့ၢ်တၢ်ကျိၤလၢအဂုၤအဂၤသ့ၣ်တဖၣ် ကီၢ်သူလ့ၤ Direction Page ဝဲအံၤ ကစံးကတိၤဝဲဒၣ်ဆူညါန့ၣ်လီၤ. တၢ်လၢကီၢ်သူလ့ၤ Direction Page ကကတိၤဝဲဒၣ်ဆူညါတပတီၢ်န့ၣ် မ့ၢ်ဝဲဒၣ် တၢ်ပၢၢ်ဆၢလၢကမၤနၢၤတၢ်န့ၣ် ကဘၣ်အက့ၢ်အဂီၤကဘၣ်အိၣ်ဒ်လဲၣ်. ပှၤတဖုလၢ အဲၣ်ဒိးအိၣ်ဒီးအထံအကီၢ်န့ၣ် တၢ်ရ့ဒိၣ်ကတၢၢ်န့ၣ်မ့ၢ်တၢ်မနုၤလဲၣ်. အဝဲန့ၣ်ကီၢ်သူလ့ၤ Direction Page ကစံးကတိၤဝဲဆူညါတပတီၢ်န့ၣ်လီၤ. အဃိဒီးပကဟဲက့ၤကဒါက့ၤလၢကီၢ်သူလ့ၤ Direction Page ဝဲအံၤ ဘၣ်တၢ်တီခိၣ်ရိၣ်မဲထီၣ်အီၤ လၢမ့ၢ်ဝဲဒၣ်ယၤ ကီၢ်သူလ့ၤ Vision အဝဲန့ၣ်ဒီးပမၤသကိးတၢ်ဒီးထံဖိကီၢ်ဖိ ကမျၢၢ် ဒီးသုးမုၢ်သံၣ်ဘိ ဒီးခိၣ်နၢ်သ့ၣ်တဖၣ် အဝဲအံၤ မ့ၢ်ဒၣ် ကီၢ်သူလ့ၤ Direction Page အတၢ်ဖံးတၢ်မၤလၢကဘၣ်မၤဒီးကမၤသပှၢ်ကတၢၢ်သ့ၣ်တဖၣ်န့ၣ်လီၤ. ကီၢ်သူလ့ၤ Direction Page ဘၣ်မနုၤလၢဒုးအိၣ်ထီၣ်ဝဲဒၣ် page ဝဲန့ၣ်လဲၣ်, ခီဖျိထံၣ်လၢတၢ်လိၣ်သပှၢ်ကတၢၢ် ဘၣ်မနုၤလဲၣ် တၢ်ဂ့ၢ်လၢအရ့ဒိၣ်သ့ၣ်တဖၣ် ဒီးတၢ်လၢကဘၣ်မၤသ့ၣ်တဖၣ် လီၤဟိဝဲဒၣ်အိၣ်အါမးအဃိဒီး ကီၢ်သူလ့ၤ Direction Page ဝဲအံၤ ကနုာ်လီၤဒီးမၤပှဲၤတၢ်ဂ့ၢ်မိၢ်ပှၢ်ဝဲန့ၣ်လီၤ. ကီၢ်သူလ့ၤ Direction Page တမ့ၢ်တၢ်ကစီၣ်ဘၣ်, တကတိၤဘၣ်ဃးဒီးတၢ်ကစီၣ်ဘၣ်, ဘၣ်မနုၤတၢ်ကစီၣ်ပှၤတဲအိၣ်ဒီဒူၣ်လံ. ကီၢ်သူလ့ၤ Direction Page ကကတိၤဘၣ်ဃးဒီးတၢ်လၢ တၢ်မၤန့ၢ်မၤနၢၤအကျဲနီၢ်နီၢ်န့ၣ် ဘၣ်ဘၣ်မၤအီၤဒ်လဲၣ်. အဝဲန့ၣ်ဒီး ကီၢ်သူလ့ၤ Direction Page ဝဲအံၤအိၣ်ဒီးအ vision အိၣ်ဒီးအတၢ်ထံၣ်ဒီးသ့ၣ်ညါနၢ်ပၢၢ်တၢ်ဝဲန့ၣ် လီၤတံၢ်လီၤဆဲးအဃိ ကီၢ်သူလ့ၤ Direction Page န့ၣ် ကစံးကတိၤတၢ်ဂ့ၢ်ဝဲန့ၣ်လီၤ. အဃိဒီးအိၣ်ခိးကနၣ်ဘၣ် တၢ်ဂ့ၢ်လၢကီၢ်သူလ့ၤ Direction Page ကကတိၤဝဲဒၣ် ဆူညါလၢအမ့ၢ်ဝဲဒၣ် ဒ်သိးပကန့ၢ်က့ၤပထံပကီၢ် အဃိဒီးတၢ်မၤန့ၢ်မၤနၢၤတၢ်ရ့ဒိၣ်ကတၢၢ်န့ၣ် မ့ၢ်တၢ်မနုၤလဲၣ်. အဝဲန့ၣ်ကီၢ်သူလ့ၤ Direction Page ကစံးကတိၤဝဲဒၣ်န့ၣ်လီၤ. အဃိဒီးပစံးဘျုးဘၣ်သုဝဲကိးနီၢ်ဂၤဒဲး, စံးဘျုးဘၣ်က့ၤကီၢ်သူလ့ၤအဖိမုၣ်ဖိခွါကိးနီၢ်ဂၤဒဲး, ကစၢ်ယွၤကဆိၣ်ဂ့ၤက့ၤကီၢ်သူလ့ၤအဖိမုၣ်ဖိခွါ, ဒီးဆိၣ်ဂ့ၤကီၢ်သူလ့ၤ တုၤပန့ၢ်က့ၤတၢ်မၤနၢၤအနီၢ်အသံးစုန့ၣ်တက့ၢ်. တၢ်ဘျုး.